အခဲန့ၣ် ယကလဲၤကသုလၢ အဝဲ Lighthouse Agency န့ၣ် ဝဲဒၣ်ခီၣ်ထံးမးနီၤ, မ့ၢ်ဘျီဒ်န့ၣ် ပကွၢ်ဒီးသကိးနီၤ, အဝဲကဲဒၣ်တၢ်လီၢ်ခါန့ၣ်ဂ့ၤမးနီၤ, ယတဟဲလၢၤဘၣ်ကနံၣ် 5 လါ 6 လါလံ ဘၣ်ဆၣ်သနာ်က့ ယပျးကသုမးနီၤ, ဒ်သိးလၢနသုကထံၣ်ဘၣ်နီၤ, တၢ်ဆၢကတီၢ်မ့ၢ်အိၣ်ခဲ တဟဲဟးလိာ်ကွဲဒီးယၤ, ယကဟဲက့ၤသု, မုာ်မး မုာ်မး, အဃိန့ၣ် ပကလဲၤကွၢ်စ့ၢ်ကီးတၢ်အိၣ်သးဒ်လဲၣ်နီၤ. အဝဲပှၤတဲလၢပီၣ်လဲၣ်ထံန့ၣ် ဟဲအါထီၣ်မးတၢ်တခီညါနီၤ, ပီၣ်လဲၣ်ထံဟဲအါထီၣ်အဃိန့ၣ် ယနၢ်ဟူအဃိန့ၣ် ယကဟဲဟး, ဒီးယဖါတံၢ်နာ်က့ တဟဲဘၣ်အီၤ 4 နံၣ် 5 နံၣ်အဃိန့ၣ်, ယဖါတံၢ်အီၤဒီးကဟဲကွၢ်ဘၣ်သးဝဲမးနီၤ, အဃိန့ၣ် ယကပျးကသုနီၤ, အဃိန့ၣ် ကိးဒၣ်လၢ Lighthouse Tower နီၤ, ခီပညီန့ၣ် ဟံၣ်ဖိလၢအကပီၤတဖျၢၣ်မး တၢ်သူၣ်ထီၣ်နီၤ ဟံၣ်ဖိတဖျၢၣ်နီၤ, တၢ်သူၣ်ထီၣ်ဟံၣ်ဖိလၢအကပီၤနီၤ, အဝဲန့ၣ် ယကရဲဆိကပျးကသုဒီးပကွၢ်သကိးသ့နီၤ, မုာ်မးတၢ်လီၢ်ခါမုာ်မးနီၤ, အါတက့ၢ်ပှၤအါဂၤဟဲဟးလိာ်ကွဲဖဲမးမးလီၤ, ပှၤအိၣ်လၢထံချၢကီၢ်ချၢထံဂၤကီၢ်ဂၤန့ၣ်ဟဲဟးလီၤ, ကွၢ်ထီၣ်သကိးနီၤ ယကပျးကသုတၢ်မဲာ်ညါနီၤ. အဝဲန့ၣ်ကရဲဆိဟဲဟးကသုနီၤ, တၢ်လီၢ်မုာ်မးနီၤ, လၢခံသုမ့ၢ်ဆဲးကျိးကရဲဆိမ့ၢ်န့ၢ်, တၢ်ဆၢကတီၢ်မ့ၢ်အိၣ်ဒီးယၤနီၤ ယကဟးလိာ်ကွဲကသုနီၤ, အဝဲန့ၣ်လၢလီၢ်ခံ, ပျးသုနီၤ, လၢန့ၣ် White House နီၤ, White House Tower သုထံၣ်လၢန့ၣ် ပကွၢ်တကိး, ကိးဒၣ်လၢ White House Tower နီၤ, တၢ်သူၣ်ထီၣ်လၢအဝါမးနီၤ, ကနၤလီၤ, Lighthouse, တဲနၤကမၣ်, Lighthouse ကပီၤမး တၢ်သူၣ်ထီၣ်ကပီၤလၢအဝါနီၤ, ပကပျးသုလၢပီၣ်လဲၣ် ကွၢ်တကိးတကိးမး, မုာ်တပှၢ်မုာ်တပှၢ်ဒီပုၢ်ဝဲၢ်, ပှၤဟးလိာ်ကွဲအါရၣ်, တနံၤညါ, ခီဖျိသးလၢဝဲဒၣ်, ပတဲဒ်လဲၣ်, weather ဂ့ၤမးနီၤ, weather ဂ့ၤဖဲန့ၣ်, အဝဲန့ၣ်ပကွၢ်တကိးနီၤ. အဃိန့ၣ်ခဲအံၤန့ၣ် ကရဲဆိပျးကသုနီၤ ကွၢ်ထီၣ်သကိးနီၤ ယလဲၤ, ပှၤလၢနံၤမးမး ယဟဲဒီးအဝဲ, ဖုဘျုးလၢ ဖုဘျုးအီၤတဖုဘၣ်, ဖုဘျုးကီၢ်ဖးဒိၣ်အံၤလၢ, ယပာ်ဝဲဒီးတဘီၣ်ဃီလီၤ, ဒီဒိၣ်ဟံးအံၤ, ယကလဲၤပျးကသုလၢတၢ်မဲာ်ညါတကုာ်နီၤ လၢအဝဲဒၣ်, အဝဲဒၣ် Lighthouse အဝဲ, ခီပညီ tower ခါန့ၣ်နီၤ, အဃိန့ၣ် ပကပျးကသုတၢ်မဲာ်ညါဆီ, မုာ်ဒိၣ်န့ၢ်အံၤဒံး, အိၣ်ခိးကွၢ်ဒီပုၢ်ဝဲၢ်သ့ၣ်တဖၣ်နီၤ ခိးကွၢ်, ယပျးကသုနီၤ. အဝဲအံၤ, ကရဲဆိအိၣ်ဘှံးလံ တၢ်ဘှံးသး, လီၤဘှံး, လီၤဘှံးအိၣ်ဘှံးလၢကစၢၢ်ကျါ, လၢကံၢ်မဲကစၢၢ်ကျါ, စ့ဘၣ်စ့ဘၣ်လံ, န့ၣ်တနၢ်န့ၣ်မုာ်နီၤ, ကနၤလီၤလၢပီၣ်လဲၣ်, ဆိၣ်ဂ့ၤက့ၤရၣ်, ဒီပုၢ်ဝဲၢ်သ့ၣ်တဖၣ်ဟဲဟးလိာ်ကွဲနီၤ လၢခံနီၤ, မုာ်မး နကွၢ်လၢပှၢ်ကျါ, တၢ်ဘှံးတၢ်ဘှီၣ်အံၤမး, လၢန့ၣ် ယ brother အိၣ်လၢန့ၣ်, ယ brother အိၣ်လၢန့ၣ်တထံၣ်လၢ ဟးလိာ်ကွဲခံဂၤလီၤ, ဒီးယသရၣ်, ဖုကီဖုကီ, အဝဲကလဲၤကွၢ်ကသုထံလီၤဆူဒီး ဆိကမိၣ်ဘၣ်ထီၣ်ဆံးတပျ့ၤလၢၤဘၣ် လဲၤတကဲလီၤယံာ်တလၢ, ဟဲတုၤ 1 ကံလိဘျဲၣ်လီၤ ကွၢ်လၢလံာ်တၢ်ပနီၣ်န့ၣ် ဘၣ်လဲၤလီၤအိၣ်ဒံး 4 ကံလိဘျဲၣ်ညါ အဃိန့ၣ် မၤတပ့ၢ်ဘၣ် ယကပျးသုစဲမူၤလံ, သုတနာ်အီၣ်ယၤဘၣ်ဒီး ကရဲဆိမ့ၢ်တဲန့ၣ် ကးကီးဘၣ်, လၢယကပျးသုလၢဆူၣ်ခ့တခါအံၤ, ဘျီဒီးနကဘၣ်လဲၤဒ်န့ၣ် ဖးယံာ်ညါ ယကပျးသုလၢ ကွၢ်, Wishes for circuit ယၤန့ၣ် 3 kilometer န့ၣ် ပမ့ၢ်က့ၤထီၣ်လၢခါ, ပဟဲလီၤလၢပှၤပာ်လၤကါလီၢ်န့ၣ်နီၤ, ကဘၣ်က့ၤထီၣ်ဒံးဝဲဒၣ်, အဝဲ 3.1, picnic area အဲ car park န့ၣ် 3.1 ယၤ, နကမ့ၢ်လဲၤလီၤထံလီၤဆူဒ်န့ၣ် နကဘၣ်လဲၤဒံး 3.1 ခါန့ၣ် နမ့ၢ်က့ၤထီၣ်န့ၣ် 1.3 နီၤ, ယတဲကဘၣ်လၢ, သုထံၣ်အံၤ ဘၣ်ဒိယၤဘၣ်ဒီး, အဃိန့ၣ် ပလဲၤလီၤတကဲလၢၤဘၣ်, အခဲန့ၣ် ပဟဲလီၤတုၤဖဲဖဲဒ်လီၤ, ခီပညီပပာ်လီၤကါန့ၣ် အဘၢၣ်စၢၤန့ၣ် 1.3 လီၤ, ပမ့ၢ်ဆဲးလဲၤထံလီၤဆူန့ၣ် ကဘၣ်လဲၤ 3.1 ယၤ kilometer, အဝဲ kilometer ဖးယံာ်, မၤပ့ၢ်လၢၤဘၣ်, အဃိန့ၣ်တလဲၤလီၤလၢၤဘၣ်, ပကကွၢ်ဒီးတၢ်လီၢ်လၢအဂၤ Okay နီၤ, God bless you all, bye bye. Nice view there. You want to take picture? Yeah. Okay. Sorry. Oh, sorry. Okay. ယကလဲၤလီၤလၢလီၤ အဝဲဒၣ်ပှၤလၢသုကဒိတၢ်ကွၢ်, ကဲ ကဲ ကဲ, လၢန့ၣ် ပီၣ်လဲၣ်ထံၣ်ဧါ ပီၣ်လဲၣ် ပီၣ်လဲၣ်အံၤ, န့ၣ်, ပှၤလၢသုကဒိတၢ်ကွၢ်လၢန့ၣ်, ပှၤဟဲဟးလိာ်ကွဲဒိတၢ်ကွၢ်မးနီၤ, Okay ပကလဲၤလီၤလၢလီၤ, တၢ်ဖု, ဖးဒိၣ်ခီဖဲနီၤ ဘၣ်လဲၤလီၤမ့ၢ်ကဲအိၣ်ဖဲနီၤ, ပကလဲၤလီၤလၢတၢ်ဖီလာ်ကဲး, တၢ်ဖု, လၢန့ၣ် Lighthouse Tower ထံၣ်ဧါ သုထံၣ်အံၤ, တၢ်သူၣ်ထီၣ်ဖျၢၣ်ဖးဒိၣ်ကံ, ကဲပကလဲၤလီၤလၢပီၣ်လဲၣ်နံၤလၢတၢ်ဖီလာ်တဆီ, တနံၤညါအိၣ်လၢကိးလီၤသူလၢလဲၣ်ဒီးဟးလိာ်ကွဲ, မုာ်မး မုာ်မး, တၢ်နုၤလီၤတၢ်ဖီလာ်ကမ့ၢ်ဖိစးယါအိၣ်သ့ၣ်ညါမးနီၤ, နခါယဒိလၢ video လီၤမး တမ့ၢ် live ဘၣ်မး, တဲပကကွၢ်ဒီးဆူၣ်ခ့ဆူၣ်ခ့, ဝံၤ, အီၣ်လဲၣ်ဖးဒိၣ်ဝဲ, ယဟဲဘၣ်အိၣ်ယဲၢ်လၢဃုလၢတၢ်လီၢ် ဒီနံၣ်လၢဒၢ, ဒီနံၣ်လၢဒၢထဲဘၣ်ဘၣ်, မၤလၢတၢ်န့ၣ်, ဖးယံာ်လံတၢ်န့ၣ် ကၢတလၢ, မုၢ်ကျၢၤလၢကစၢၢ်, ကဲပကကွၢ်ဆူၣ်ခ့ ပကကွၢ်ဆူၣ်ခ့, ကွၢ်ဆူၣ်ခ့လၢ မုာ်ရၣ်မုာ်ရၣ် ကွၢ်လီၤပီၣ်လဲၣ်ဟီလီၤ တၢ်အိၣ်နီတမံၤဘၣ်, ကွၢ်လီၤပီၣ်လဲၣ်လီၤန့ၣ်, ခဲတၢ်စိပျးက့ၤသုဒဲး ကွၢ်ဒီးတကိးဆူၣ်ခ့ဂ့ၤမးန့ၣ်, လၢညါဟဲဒိတၢ်ဂီၤ ယကးဆ့ကၤဝါဝါ, တမ့ၢ်ဒီး, ဆ့ကၤဆ့ထီန့ၣ် တၢ်လီၢ်တၢ်လီၢ်, ဝဲနမ့ၢ်ဟဲအိၣ်ဖဲဖံထၢၣ်ဖဲန့ၣ် ကွၢ်လီၤတၢ်န့ၣ်လီၤ, နထီၣ်ကွၢ်လီၤတၢ်လီၢ်ဖဲလီၤ, ပဟးလိာ်ကွဲဒီဒူၣ်, အထံလီၤသ့ဟီ ထံတအါထီၣ်ထံလီၤသ့န့ၣ် ကွၢ်လံ, အိၣ်ထံလီၤသ့, ထံလီၤသ့ ထံလီၤသ့, တနူ ထံလီၤသ့ကွၢ်လံ, နဟးလိာ်ကွဲလၢကၢၢ်ခိၣ်န့ၣ်မး, အိၣ်ကနၤကနၤကွၢ်လံ, ပှၤဟံၣ်ပှၤဃီဒီဒူၣ်လၢန့ၣ် ထံဆါလီၤဝဲ, ပှၢ်လီၤပီဟဲတဲာ်ကၠါတံၢ်ကွၢ်လံ, ပှၢ်လၢထံဟဲတဲာ်ညါ, ပှၤကွၢ်တၢ်လီၢ်လၢအိၣ်တတီၤဒံးလၢန့ၣ်, ပလဲၤထီၣ်ကွၢ်လီၤလၢတလီၢ်, ပှၤဆူၣ်ခ့ဂ့ၤမး, လၢတၢ်သူၣ်ထီၣ်လၢတၢ်သူၣ်ထီၣ်လၢန့ၣ် ထးဂီၤလၢမုၢ်ဆဲးလီၤဖျီတစဲးဘၣ်, အိၣ်လၢန့ၣ် ကလဲၤဟဲလီၤလၢန့ၣ်မး, အဝဲန့ၣ်အိၣ်ဒီးကျဲဟးလိာ်ကွဲအိၣ်နီၤ, ပကစံၣ်လီၤလၢန့ၣ် ပှၤတအဲၣ်လီၤဘၣ်နီၤ တၢ်ခါကဲထီၣ်တၢ်ဘၣ်ယိၣ်အိၣ်မး တၢ်ကျဲဝဲ, စတံၢ်အီၤ လၢပီဟဲတဲာ်က့ၤမး, ဟးလိာ်ကွဲလၢပီလဲနံၤ, ကွၢ်ကၠိယဲတၢ်လၢအယံၤ အလၤတၢ်သးအံၤဖိလၢပျၢၤ ကလၢကွံာ် ကလၢကွံာ် တၢ်ဖိသံလၢဖးမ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 းလၢယ, ထံၣ်လီၤသး, လီၤထံၣ်အါအါဘၣ်ထံၣ်လီၤသးဟီယ, လၢမးမးမး ဂဲၤကၢ်ကွံာ်လၢကရဲစိယ, ဒ်ထီၣ်အံၤဒီး ဂဲၤကၢ်ကွံာ်လၢ, ဂဲၤဂုာ်သူလၢအခါအံၤအီၤ, ယဲမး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 , ကနၤလီၤ ကနၤလီၤ မုာ်ရၣ် ယပၢ်တုၤလၢလံ, ကနၤ ကနၤ ဆူၣ်ခ့ဂ့ၤမး ယကလဲၤဒုးကွၢ်သုလၢမဲာ်ညါဆီက အဃိန့ၣ် ပကလဲၤနီၤ, ပကွၢ်ဒီးသကိး, ဟးလိာ်ကွဲသု ပျးက့ၤသုမးနီၤ, ခဲသုကထံၣ်ဘၣ်လီၤ, တၢ်လီၢ်ဂ့ၤမး, တစိဘၣ်ကနၤလီၤ, လၢကီးလီၤသုဒိတၢ်ဂီၤ style လီၤတံၢ်ဒီး, ပကလဲၤကွၢ်လၢမဲာ်ညါတဆီ, အဃိန့ၣ် သုမ့ၢ်ချုးတၢ်ဆၢကတီၢ်မ့ၢ်အိၣ်န့ၣ် ဟဲဟးလိာ်ကွဲနီၤ ကရဲစိကွဲမုာ်သုနီၤ. ဟဲတုၤလၢတုၤလၢတၢ်ဒုး, ကဒိတၢ်မူန့ၣ်ဖိဟဲဒီး ပၢ်လၢ, လၢဟဲတုၤပၢ်လၢန့ၣ်လၢ, ပလီၤပလီၤပၢ်လၢလၢ လၢဆူၣ်ခ့က့ၤဒၣ် ယကဒိတၢ်မူဟဲလီၤ, ယကဒိတၢ်ခါန့ၣ် ယကလဲၤသရၣ်ခိၣ်လၢ န့ၣ်ဟဲလံ, ယပၢ်, ယပၢ်လၢယပၢ်, ပၢ်ဟးလိာ်ကွဲမုာ်ဘၣ်, ဟးယီၤနကလီၤဘှံးနီၤ, ပကလဲၤဘၣ်ယီၤတၢ်မဲာ်ညါနီၤ, ဟးပကယီၤနီၤ, ယကပျးသုတၢ်ဘူၣ်တၢ်ဝဲသ့ၣ်တဖၣ်န့ၣ်, သုထံၣ်န့ၣ် Light House Tower လၢန့ၣ်, တၢ်ဖျဲၣ်ကိး Light House Tower နီၤ, အဝဲသုထံၣ်အံၤ, ဖုဘျုးဟးလိာ်ကွဲမုာ်ဖုဘျုး မုာ်နီၤ, နာ်က့လၢမဲာ်ညါန့ၣ် ဟဲဒံးခဲခးဖးလီၤဝဲ ဘၣ်ဆၣ်သနာ်ယပၢ်, အဝဲဟဲဒံးခဲခးတဘ့ၣ်တပာ်ဝဲဧါ, ဖးတဘူၣ်ဘၣ်. အဃိန့ၣ် ပကကွၢ်သုတကိးလၢဒီပုၢ်ဝဲၢ်, ဝဲန့ၣ် Light House Tower နီၤ, ပမ့ၢ်အိၣ်ဒ်န့ၣ် ပကဘၣ်လဲၤလၢခီၣ်တကဲးနီၤ ဝဲန့ၣ် တဘျီတခီၣ်န့ၣ် ပှၤလဲၤထီၣ်ကွၢ်တၢ်ဖီခိၣ် ပှၤဟ့ၣ်တၢ်ပျဲတဘျီတခီၣ်န့ၣ် ပှၤတဟ့ၣ်ဘၣ်ဒီးအိးထီၣ်ဘၣ်နီၤ. ဘၣ်ဆၣ်သနာ်က့ ပကလဲၤကွၢ်တၢ်လၢ Portland Coast နီၤ, လၢအဝဲဒၣ်ကၢၢ်ခိၣ်, အဝဲန့ၣ် ပမ့ၢ်ကွၢ်လီၢ်ခံဒ်န့ၣ်ဒ်အံၤနီၤ ပှၤဟးလိာ်ကွဲအါမး, ဒီဒူၣ်ဒီထၢလီၤ. အဃိန့ၣ် ပကလဲၤလၢမဲာ်ညါတကကွၢ်ဒီးသကိး, အဝဲမုာ်မးအံၤ တခါန့ၣ်ကဲဒၣ် coffee side နီၤ, နမ့ၢ်အဲၣ်ဒိးပှ့ၤအီၣ် coffee မ့ၢ်ဂ့ၤ, အဝဲဒၣ်ကိၣ်ဖိမ့ၢ်န့ၣ် အိၣ်ဝဲမး တစဲးတမှဲၤနီၤ တၢ်အီၣ်အိၣ်ဘျုးမံၤ, အဝဲန့ၣ်ပှၤဟးလိာ်ကွဲ ဒီဒူၣ်လီၤ တၢ်လီၢ်ဂ့ၤမး, ပှၤဟံၣ်ကျါဂ့ၤမးန့ၣ် ဟံၣ်ကျါအိၣ်ဖဲ, တၢ်နီၣ်လီၤဟံၣ်ကျါဝဲတ့လၢလၢလဲၤလဲၤလီၤ, အဝဲန့ၣ် ကွၢ်သကိး ထီၣ်လၢ တၢ်ဖီခိၣ်ခဲဂၤ မ့မ့ၢ်လၢ Light House အဝဲဒၣ် တၢ်ဖီခိၣ်ခါပှၤတဟ့ၣ်တၢ်ပျဲအီၤဝဲဒီးတနံၤညါတအီၤဘၣ်. ဘၣ်ဆၣ်သနာ်က့ ဒုးကွၢ်သုလၢ view လီၤမးနီၤ. တဘၣ်ဒိးလၢလီၢ်ခံနီၤန့ၣ်လံနီၤ တဘၣ်ဒိးဒဲး ကနါလီၤ ပှၤတနံၤညါ တၢ်ကိၢ်ဂ့ၤမး ကလံၤဟဲနာ်က့တၢ်တချံၣ်ဘၣ်မးနီၤ ကိးနံၤကိးနံၤတၢ်ချံၣ်ဂ့ၤမး. ဝဲဆၢဒိၣ်ဆၢဒိၣ် ကစၢ်ကွံာ်လၢဆၢဒိၣ်ကျိာ် ပသၢအီၤဆၢဒိၣ်ဂ့ၤမး ဆၢဒိၣ်လၢပၢ ကရဲဆိကၢလၢကွံာ်လီၤလၢနံၤ ကယံၤလၢကွံာ်ဆၢဒိၣ် လၢလီၤခါနီၤ အဝဲဆၢသၢဝဲဒၣ်မူခိၣ်နးနးပ့ၤလၢအဒူလၢခါဒၣ် လၢလီၤခါနီၤ ပသၢလၢအဂဲၤထီၣ်ပံၣ်ပံၣ်လၢခါဒီးဒူထီၣ်လၢခါ နီၢ်နံၤလၢကျဲလီၤ ကရဲဆိကၢလၢကွံာ်လၢနံၤ ဂ့ၤမးဂ့ၤမး ကယံၤလၢကွံာ်ဆၢ လၢဆၢဒိၣ်ကျိာ် ပသၢဝဲဒၣ်လၢမၠီလၢမၠီ ကနါလီၤ သုချီအံၤဒါကဲကဲကွံာ်န့ၣ် သုမဒါဘၣ်ဧါ. ဒီပုၢ်ဝဲၢ်သ့ၣ်တဖၣ်နီၤ သုမ့ၢ်ချုးမ့ၢ်ဒါနီၤ ခိၣ်ဘံၣ်မ့ၢ်လီၤမၢ် သုမ့ၢ်ဟးန့ၣ်တဲယၤ ဟဲဟးကွၢ်ဒီးကသုလၢတၢ်ဒိးကျိာ် အဝဲန့ၣ် တၢ်ဖံးတၢ်မၤဒီးဟးလၢကွဲကွၢ်ဒီးတၢ် ဆူၣ်ခ့ဆူၣ်ခ့ ပှၤဒိၣ်ခီလၢကါတဂၤလၢယပၢ် ယတဲအိၣ်ခိးကၠိဝဲယကံၣ်လီၤ ဒိတၢ်ဒိး ယကပာ်လၢသုခဲကဒီး ပှၤသုကထံၣ်ဘၣ်တၢ်ဂီၤ တၢ်ဒိးကျါဂ့ၤမး အိၣ်တအံၣ်ဘၣ် အအိၣ်ဝးဝးလီၤ လၢခါခဲဒ်အိၣ်ဒီဒူၣ်န့ၣ် ယဟးဆၣ် ယကံၣ်လီၤဒိတၢ်ဂီၤတကဲဘၣ် တၢ်ဖးလ့ၣ်ဖးကွၢ်လီၤဘၣ် လၢဝါတပၤန့ၣ် ဒီဒူၣ်ဘၣ် သူၣ်တၢ်ဒိး အိၣ်တဘျုးကလုာ်ညါ ကိးမံၤတဘၣ်လၢၤဘၣ်. ပကလဲၤလၢလၢမဲာ်ညါတဆီ တၢ်ကစီၣ်တအိၣ်ဝဲ တၢ်ကစီၣ်ကတဲလီၤလၢခဲမဟါကဲး ကမ့ၢ်တုၤခဲမဟါကတဲလီၤကဲး ကပ့ၤဘၣ်ဒိတဖးလံ အိၣ်ဆူၣ်အိၣ်ချ့ခဲလၢာ်နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ ပကထံၣ်သးလၢလီၢ်ခံဘျီကဒီးနီၤ ကရဲဆိဒိပၠးသုဝဲဒၣ် တၢ်လီၢ်တၢ်ကျဲ တၢ်ဒိးတဆံးတမှဲးဒ်န့ၣ်လီၤ. တၢ်ကစီၣ်န့ၣ်အိၣ်ဒီဒူၣ် တၢ်ကစီၣ်န့ၣ် လၢခဲမဟါကမး က့ၤမ့ၢ်တုၤလၢခဲမဟါကလီၤ မ့ၢ်ချုးမ့ၢ်ဒါအံၤ စံးဘၣ်ပျၢ်သုတၢ်ကစီၣ်အိၣ်တခါအံၤခါအံၤနီၤ တၢ်ပဲာ်ထံနီၤဖးနီၤ တၢ်ဒုးသ့ၣ်ညါမ့ၢ်ဂ့ၤနီၤ တၢ်အဲၣ်ကွ့ဖးမ့ၢ်ဂ့ၤ တၢ်ကစီၣ်တအိၣ်ဒီဒူၣ်နီၤ အဃိန့ၣ် မ့ၢ်က့ၤခဲမဟါမးကတဲကျၢၤသုနီၤ ခဲဟးလၢကျဲဃိမးနီၤ လီၤဆၢလီၤစဲးနီၤ ဒီးသးနီၤ ကဲမငါမးကဲဖဲလီၤတဒ်န့ၣ် အိၣ်ဆူၣ်အိၣ်ချ့ကိးဂၤဒဲးနီၤ God bless you. Bye bye. လၢတၢ်ဒိးဂ့ၤ တၢ်ဒိး ကဲထီၣ်နနးပ့ၤဖးဒိၣ်အံၤ နနးပ့ၤဖးဒိၣ်ဒၣ်အံၤ ပှၤသူၣ်ဝဲဒၣ်ဒီဂ့ၢ်ဒီဂ့ၢ်လၢကလီၤ သူၣ်ဝဲဒီဂ့ၢ်ဒီဂ့ၢ်နကီၢ်ဂ့ၤမးအံၤ အဝဲပှဲၤလီၤဒၣ်ဒီးမံၤအီစး ဟီၣ်ခိၣ် အဝဲအချါ မံၤအီစးကိးယၤလဲၣ် ယကိးတဘၣ်ဝဲညါ ဂ့ၤမးဒၣ်အံၤ ဒီဒူၣ် လၢန့ၣ် ပှၤခးတထံထံအဖျိဂ့ၤမး တၢ်ဒိးကျိာ်ခဲလၢာ်လီၤ. ယကလဲၤပၠးသုလၢအလၢ်ဖးလဲၢ်ကလၢ်ဒိၣ်တၢ်ဂ့ၤမး အဝဲတလၢာ်မဲာ်နီၤ တၢ်ဒိးကျိာ်ပတလၢာ်မဲာ်လီၤ ဖးလဲၢ် ဆူၣ်က့ၤက့ၤတံၢ် နကီၢ်ဂ့ၤမးတၢ်ဒိး လၢန့ၣ်ဂၤနအီၣ်န့ၢ်လံ နအီၣ်န့ၢ်လံ ယပၢ်အိၣ်ခိးလၢကါဝဲန့ၣ် ဟဲပၢ် နစံၣ်လီၤယၤပၢ် အိၣ်ကါပူၤလၢ် အိၣ်ကါပူၤလီၤ စံၣ်လီၤတမုာ်ဝဲ ကၢၢ်သံယဲ လၢခီတကဲဘၣ် ယပၠးကသံလဲၣ် လၢတခါန့ၣ် ပှၤသူၣ်လီၤတၢ်သီဒီပုၢ်ဝဲၢ်သ့ၣ်တဖၣ်အံၤနီၤ တၢ်တခါန့ၣ် အဝဲဟဲမဲထီၣ်သီ တၢ်တခါန့ၣ် ကဲဒၣ်တဘၣ်ဒိးဆိကမိၣ်န့ၣ် တဘၣ်ဒိးဒီဂ့ၢ်ဒၣ်အံၤ ပှၤသူၣ်ဝဲနီၤ တကျိၤတကျိၤတကီၢ်ဂ့ၤမးဒၣ်န့ၣ် ပှၤလူၤတထံမူနီၢ်လီၤ ဆူၣ်က့ၤက့ၤဒၣ် လၢန့ၣ်ထံဖျိးထီၣ် ပှၤခးတထံ အဝဲတၢ်ဒိးကျိာ်ဖးလဲၢ်ဖးကွၢ်လီၤ ကွၢ်ဒီးဆူၣ်က့ၤက့ၤမး လၢန့ၣ်ပာ်လၢတၢ်ဒိးလၢတၢ်ဒိးအိၣ်ဝးဝးတရံးလီၤ ဝဲန့ၣ်တၢ်ဒိးတၢ်ဒိး ယကလဲၤပၠးသုလၢဝၢ်ခီပၤန့ၣ် တၢ်ဒိးခါန့ၣ်ဂ့ၤမး လၢန့ၣ်ကါဘၣ်ဆဲးတခိၣ်ယဲ ကါဖးဒိၣ်ကါဖးဒိၣ် ယကါယပၢ် ပၢ်တဲစံၣ်လီၤယၤဘၣ် အိၣ်ကါပူၤလၢ် တၢ်လဲၤဟးလၢကွဲကမၣ်နီၤ ခီယကဒိဆူတၢ်ဂီၤလၢတၢ်ဒိး ယကလဲၤပၠးဝဲဒၣ်တၢ်ဒိး ယပကထံၣ်ဘၣ်ဒၣ်အံၤ ပကလဲၤလၢ တၢ်ဒိးလၢ တၢ်ဒိးလၢခါန့ၣ် အကဲဝဲဒၣ် နအီၣ်သ့လံမး ခဲတဘၣ်ဒိးတခါ တဘၣ်ဒိးဂ့ၤမး ဆူၣ်က့ၤက့ၤတံၢ် ကွၢ်လၢကွၢ်လၢဒီပုၢ်ဝဲၢ်သ့ၣ်တဖၣ် တဘၣ်ဒိးဂ့ၤမးကွၢ် တၢ်တဘၣ်မနုၤဒိးလဲၣ်သ့ၣ် ယကိးမံၤတဘၣ်လၢၤဘၣ်တခါ ဒ်သိးသိးလီၤ ဒီဒူၣ်န့ၣ် တလၢမဲာ်ကွၢ် ပှၤသူၣ်ညါဖးလဲၢ်ဂ့ၤမး ဆူၣ်က့ၤဖးဂ့ၤညါ တံၢ်န့ၣ် ပှၤသူၣ်ဒီဂ့ၤဒီဂ့ၤလီၤ တကျိၤတကျိၤတကျိၤနကွၢ်လၢ လဲၤညါတကျိၤတကျိၤတကျိၤ နဝဲဘၣ်လူထံမ့ၢ်နၢၤယီၤ နလူထံမ့ၢ်တနၢၤကဲထီၣ်ဘၣ် ထံ ပှၤမ့ၢ်ပျဲလီၤထံန့ၣ် ထံဖျိးဖဲတၢ်ခါ အဝဲအူတရံးသးလီၤ တၢ်တဘိန့ၣ် အူတရံး အူတရံးသးတၢ်တၢ် အဝဲလူထံမး တၢ်မ့ၢ်ကိၢ်မ့ၢ်ဆါပှၤပျဲဟးထီၣ်ထံ တဘၣ်ဒိးတဘၣ်ဒိးဟဲသ့ၣ်ထံအံၤ တဘၣ်ဒိး နသုကိးဘၣ်ယၤတၢ်ဒိးဟဲ ယကိးတဘၣ်လၢၤယီၤတဘၣ်ဒိးဟဲ နီၣ်ထီၣ်ဘဲမး တဘၣ်ဒိးဟဲ အကၠီကၠီကၠီ တၢ်ချၢလ့ၣ်ပာ် မ့ၢ်ကန့ၣ် လၢနက့ၤန့ၣ်ဝဲဒၣ် လၢဝါတဘၣ်ဒံး ပှၤလူတၢ်ဖိထံဒီဒူၣ် အဝဲန့ၣ် ဟးကသုၣ်ဟးကသီမး တနံၤညါနီၤ, ခဲမုၢ်ဆ့ၣ်ဒုး အဝဲခီလၢမၤဒ့နီၤ, အဝဲကဘၣ်လီၤတၢ်ဖံးတၢ်မၤဒီးလီၤနီၤ, တနံၤညါန့ၣ် တၢ်မၤတအိၣ်ဒီး ဟးကသုၣ်ကွံာ်ယပၢ်, အကွၢ်လၢကွဲဒၣ်လၢပီၣ်လဲၣ်နံၤ, လၢထံကျိနံၤနီၤ, အဝဲန့ၣ်တယံာ်တဘူးတဟံၣ်ဃီဘၣ်, အိၣ်တၢ်လီၢ်ဘူးတဟံၣ်လီၤ, အဃိန့ၣ် ဟးလၢကွဲဒံးလီၤ, ထံကျိထံကျိ ကလီၤဝါသ့ၣ်တဖၣ်ဟးလၢကွဲယါလီၤ, ဟးလၢကွဲ, ဟးတီၢ်လၢကွဲကီး အိၣ်ဘှံးအိၣ်သါကသုၣ်ကသီဒ်နီၤ ကလီၤဝါသ့ၣ်တဖၣ်န့ၣ်, အိၣ်ဒီးအဝဲဒၣ် karaoke လီၤ, ကနၣ်ဒ်န့ၣ်, OK နီၤ ဒီပုၢ်ဝဲၢ်သ့ၣ်တဖၣ် ပကထံၣ်လိာ်သးလၢခံဘျီနီၤ ပျးက့ၤသုထဲအံၤနီၤ, God bless you အဲၣ်သုခဲလၢာ်နီၤ, နဒုၣ်နဒါပူၤဒုၣ်ပူၤဒါအိၣ်ဆူၣ်အိၣ်ချ့ခဲလၢာ်, ပူၤဖျဲးတၢ်ဆူးတၢ်ဆါနီၤ, အီၣ်ဆူၣ်လီၢ်ဆဲး နီၤ, ကွၢ်ဒံးကလၢကွံာ်လီၤလံနံၤ ကရဲဆိကလၢလီၤဝါနီၤ, ကဲဝဲဒၣ်တနွံကနွံလံ, တနွံကနွံန့ၣ် ကဲအဃိမးတနံၤလၢ်န့ၣ်ဘၣ်လီၤကလၢ, ကလၢကွံာ်ဒီးယဖးလံ, ကလၢကွံာ်လၢသူမွဲချိဖး သူမွဲချိ သူမွဲချိ, လၢအံၤကလဲၤခီသူမွဲချိနီၤ ထံချိဖးဒိၣ်ဒၣ်မူခိၣ်နီၤ, မူခိၣ်နီၤ ပျးသုလၢပီၣ်လဲၣ်နၤခါအံၤနီၤ လၢထံချိဖးဒိၣ်နၤ, နအိၣ်ဖဲနီၤ ဘၣ်သးမဲာ်သးဖျဲးအီၤနီတမံၤအံၤနီၤ, ဆံးကၢသးကလၢကွံာ်နီၣ်ထီၣ်ကးတံၢ်လီၤ, အဃိကနီၤ ဟဒါလိာ်သးနီၤ ကရဲဆိမုၢ်ထးထိးလၢဂ့ၤမး မ့ၢ်ကဲပျးလီၤတဒံးနီၤ, အီၣ်ဆူၣ်လီၢ်ဆဲး bye bye. OK နီၤ ဒါလိာ်သး ဒါလိာ်သး, ထံၣ်လိာ်သးကိးဂၤဒဲးဒီပုၢ်ဝဲၢ်နီၤ God bless you all, အိၣ်ဆူၣ်အိၣ်ချ့ခဲလၢာ် bye bye. ကဲ ဒီပုၢ်ဝဲၢ်သ့ၣ်တဖၣ် ယၤကရဲဆိ တဲသုမ့ၢ်ကမ့ၢ်ယၤနီၤ ပကလဲၤဟးလၢ အဝဲဒၣ်ထံကျိနံၤ, လၢထံကျိနံၤန့ၣ် ပကလဲၤကွၢ်ဒီးအဝဲဒၣ် ပှၤတီၢ်ကီး, ပှၤလိာ်ကွဲကလီၤဝါပှၤသးပှၢ်ကျါတီၢ်ကီးအိၣ်ယံၤ, ဘျီန့ၣ်ထံကျိဖးဒိၣ်, အိၣ်သ့ၣ်ကၢ်တံာ်ကျဲတခိၣ်ယံၤ ပကလဲၤကွၢ်သ့ၣ်တခိၣ်ဝဲကၢ်လီၤလၢကျဲဝဲတုၤဒီး, ပကလဲၤကွၢ်တၢ်မဲာ်ညါဒံး, OK, အဝဲန့ၣ်လဲၤဒီးယပၢ်, ယပၢ်ဟးကဲထီၣ်လံ, ဘျီယကနၣ်လီၤ, နဘၣ်နီၤ, ယပၢ်ဟးကနၣ်ဒ်အံၤ, ထံဆါဒ်အံၤ, ယပၢ်န့ၣ်အဝဲဘၣ်ကလံၤမး, ဘၣ်ကလံၤလၢ 2008, ခဲန့ၣ်အဝဲဟးကဲထီၣ်လံ, ဟးကယီကယီ, ဟးကယီနကလီၤဘှံးနီၤ, ဟးကယီ လဲၤကွၢ်တၢ်လၢတၢ်ခိၣ်ထီတကုာ်န့ၣ်, အဝဲယကပျးသုဒီပုၢ်ဝဲၢ်လၢထံကျိ ဖးဒိၣ်ဒ်သိးလၢသူမွဲကျိခါန့ၣ်မး, သ့ၣ်တခိၣ်ကၢ်ညါ အဒ့တုၤလီၤလၢကျဲပူၤဆွံဒီး အဝဲန့ၣ်မ့ၢ်ဘၣ်လၢ ပှၤဟဲလိာ်ကွဲနဟဲနတပလီၢ်သးဝဲ လီၤတီၢ်ဘၣ်ငၢၢ်သၣ်ခံဒ်န့ၣ်လီၤလးဒီး, ယကပျးသုသ့ၣ်တခိၣ်အဝဲကၢ်လီၤ တ့ၢ်ကဒါကျဲပူၤဒီး အဝဲကလံၤဟဲအကျၣ်ထီၣ်မးနီၤ ကပျးသုလံ. OK နီၤ, ကဲဒီပုၢ်ဝဲၢ်သ့ၣ်တဖၣ်ဝဲန့ၣ်ဒုး ဘူးကတုၤလၢဝဲသူမွဲကျိဖးဒိၣ်လံ. သူမွဲကျိဖးဒိၣ်ဝဲန့ၣ် လၢန့ၣ်ပာ်န့ၣ်ဟီဒ်န့ၣ် ကါတၢ်လီၢ်ခံခါန့ၣ် ကဲဒၣ် ပှၤသးပှၢ်သ့ၣ်တဖၣ်ဟဲမ့ၢ်ဟဲတီၢ်လိာ်ကွဲ golf သ့ၣ်မးနီၤ, တီၢ် golf, golf သၣ်န့ၣ်အိၣ်လီၤဒီး အဝဲသ့ၣ်ဟဲပတုာ်ကါဖဲအံၤ, ဘျီန့ၣ် golf ကွံန့ၣ် အိၣ်လၢတၢ်လီၢ်တၢ်ဖီလာ်အိၣ်လၢတၢ်ကပၤအိၣ်ခဲလၢာ်လီၤ. အဝဲန့ၣ်ပကပျးသုသူမွဲကျိ, သူမွဲကျိ သူမွဲကျိဖးဒိၣ်ကံလၢ လၢသူမွဲကျိကနး ယၤနူ သူမွဲကျိဖးဒိၣ်က သုကယဲဟဲက့ၤအီၣ်ညၣ်မးမး လၢထံကျိလံ, ထံကျိဖးဒိၣ်လံလီၢ်ခံဒၣ် သူမွဲကျိ သူမွဲကျိ, သူမွဲကျိဖးဒိၣ်ဖးသ့, ကပျးသုလၢကၢခိၣ်ကကဲဝဲ, ပကလဲၤကွၢ်သူမွဲကျိ, န့ၣ်ပှၤတီၢ်ကီး ပှၤသးပှၢ်လိာ်ကွဲတီၢ်ကီးသၣ်, တၢ်ပျီမး, အိၣ်ဒီးတၢ်ဟးလီၢ်ဒီးခဲလၢာ်, မုာ်ဒၣ်တၢ်လီၢ်ဒီးတၢ်နီၤ, ကဲကဲ, ဒီပုၢ်ဝဲၢ်သ့ၣ်တဖၣ် ကပျးကသုကဲဖိ, လၢထံကၢခိၣ်နီၢ်ကီၢ်န့ၣ် ဟဲမ့ၢ်ဝဲဒၣ်ဘၣ်, အဘၣ်ယကၢၢ်ကလး, လၢသူမွဲကျိ သူမွဲကျိ သုထံၣ်လၢ ထိၣ်လၢလၢယူၤညါဒီဒူၣ် သူမွဲကျိ သူမွဲကျိ, သူမွဲကျိ သူမွဲကျိ, ကနၣ်လီၤ, ကပျးသုလၢတၢ်မဲာ်ညါအိၣ်ဒီးပှၤတီၢ်ကီးကွံ, တီၢ်ကီးသၣ်အိၣ်က့ၤ, အကြီမးနီၤ, အိၣ်ဒီးတၢ်ဟးလီၢ်ဒီးထံဆးလီၤ ကပျးသုတၢ်မဲာ်ညါထံနီၤ. အဝဲန့ၣ် ဟးကသုၣ်ဟးကသီမး တနံၤညါနီၤ, ခဲမုၢ်ဆ့ၣ်ဒုး အဝဲခီလၢမၤဒ့နီၤ, အဝဲကဘၣ်လီၤတၢ်ဖံးတၢ်မၤဒီးလီၤနီၤ, တနံၤညါန့ၣ် တၢ်မၤတအိၣ်ဒီး ဟးကသုၣ်ကွံာ်ယပၢ်, အကွၢ်လိာ်ကွဲဒၣ်လၢပီၣ်လဲၣ်နံၤ, လၢထံကျိနံၤနီၤ, အဝဲန့ၣ်တယံာ်တဘူးတဟံၣ်ဃီဘၣ် အိၣ်တၢ်လီၢ်ဘူးတဟံၣ်လီၤ, အဃိန့ၣ် ဟးလိာ်ကွဲဒံးလီၤ, ထံကျိထံကျိ ကလီၤဝါသ့ၣ်တဖၣ်ဟးလိာ်ကွဲယါလီၤ ဟးလိာ်ကွဲ, ဟးတီၢ်လိာ်ကွဲကီး အိၣ်ဘှံးအိၣ်သါကသုၣ်ကသီဒ် ကလီၤဝါသ့ၣ်တဖၣ်န့ၣ်, အိၣ်ဒီးအဝဲဒၣ် karaoke လီၤ, ကနၣ်ဒ်န့ၣ်, OK နီၤ ဒီပုၢ်ဝဲၢ်သ့ၣ်တဖၣ် ပကထံၣ်လိာ်သးလၢခံဘျီနီၤ ပျးကသုထဲအံၤနီၤ, God bless you အဲၣ်သုခဲလၢာ်နီၤ, နဒုၣ်နဒါပူၤဒုၣ်ပူၤဒါအိၣ်ဆူၣ်အိၣ်ချ့ခဲလၢာ်, ပူၤဖျဲးတၢ်ဆူးတၢ်ဆါနီၤ, အီၣ်ဆူၣ်လီၢ်ဆဲး နီၤ ကွၢ်ဒံးကလၢကွံာ်လီၤလံနံၤ ကရဲဆိကလၢလီၤဝါနီၤ, ကဲဝဲဒၣ်တနွံကနွံလံ, တနွံကနွံန့ၣ် ကဲအဃိမးတနံၤလၢ်န့ၣ်ဘၣ်လီၤကလၢ, ကလၢကွံာ်ဒီးယဖးလံ, က လၢပှဲၤလၢသူမွဲချိဖး သူမွဲချိ သူမွဲချိ လၢအ့ကလဲၤခီသူမွဲချိနီၤ ထံချိဖးဒိၣ်ဒၣ်မူခိၣ်နီၤ. မူခိၣ်နီၤ ပျးသုလၢပီၣ်လဲၣ်နၤခါနီၤ လၢထံချိဖးဒိၣ်နၤ နအိၣ်ဖဲနီၤ ဘၣ်သးမဲာ်သးဖျဲးအီၤနီတဘျီအံၤ ဆံးကၢသးကလၢကွံာ်နီၣ်ထီၣ်ကးဒံးလီၤ. အဃိကနီၤ ဟဒါလိာ်သးနီၤ ခရၢဆိမုၢ်ထးထိးလၢဂ့ၤမး မ့ၢ်ကဲဖျါလီၤသဒံးနီၤ. အဆူလီၤစဲး bye bye. Okay နီၤ ဒါလိာ်သး ဒါလိာ်သး ထံၣ်လိာ်သးကိးဂၤဒဲးဒီပုၢ်ဝဲၢ်နီၤ God bless you all. အိၣ်ဆူၣ်အိၣ်ချ့ခဲလၢာ် bye bye. Okay နီၤ အဝဲဒၣ် မ့ၢ်ပာ်လီၤသးလၢဟဲအီလုၢ်ထံယၤ အခီပညီန့ၣ် နဟဲကၠီၤဆ့ဖုဆ့ကၤကလံၤဒီးမနုၤ နအီလုၢ်ထံအ့ၣ်စ့လီၤ. တကီလီၤမၤလၢ tank နီၤ တဲမ့ၢ်နီၤလၢအပူၤ အလၢအပူၤသ့ အီလုၢ်ထံအီလုၢ်နိလၢအကအိၣ်ကဒုသး နလီၤ. မုာ်မး မုာ်မး နံၤညါမုာ်မး ပှၤလၢမ့ၢ်အိၣ်ဖဲသ့ၣ်တဖၣ်ဟဲဟးလိာ်ကွဲလၢ Werribee Beach, Werribee Beach လၢ Melbourne လၢ Melbourne Werribee Beach တၢ်နီၤလီၤ. ကဲဝဲယက့ၤလၢယကါအိၣ်လီၤ. ယအိၣ်ဆိဝဲ ယပၢ်အိၣ်ခိးလၢကါပူၤ လီၤ. ကွၢ်ဖျါသးန့ၣ် တၢ်လီၢ်မုာ်မး ဒီပုၢ်ဝဲၢ်သ့ၣ်တဖၣ်. က့ၤမ့ၢ်တုၤလၢတၢ်လုၢ်ဒီခိၣ်မး ယကဒိးန့ၢ်သုတၢ်မူ လီၤဒိလီၤလၢတၢ်ဖီခိၣ်တဖၣ်အံၤဒီး ဟဲဟးလိာ်ကွဲ ဟးလိာ်ကွဲ မုာ်မး မုာ်မး. Corona COVID မ့ၢ်လီၤမၢ် ဟဲဟးလိာ်ကွဲလံ. ခရၢဆိကဟးလိာ်ကွဲကသုလၢတၢ်လီၢ်လၢသုအဲၣ်ဒိးဟးအံၤ တၢ်နးလီၤ. တဘျီညါအံၤ အဝဲပှၤဆဲးဝဲဒၣ် corona ကသံၣ် vaccine ဝဲပှဲၤထီၣ်လံယါအံၤ ပှၤဟး free လီၤ တလိၣ်ကးဘၢ mask လၢၤဘၣ်. တၢ်တြီတအိၣ်လၢၤဘၣ်မး. အိၣ်ဒၣ်လၢ mask န့ၣ် နမ့ၢ်သူတၢ်ကးဘၢနါတခံ မဲာ်သၣ်န့ၣ် ထဲလၢနမ့ၢ်လဲၤနုာ်လီၤလၢ site ပူၤ လဲၤပှ့ၤအီၣ်သးလၢကျါပူၤ ဒီးနမ့ၢ်လဲၤလၢကသံၣ် site သ့ၣ်တဖၣ်လီၤ. မ့ၢ်နဟးတၢ်ချၢ နတလိၣ်ပာ် mask ဘၣ် အ့စ့လီၤ free လီၤ. တလိၣ်ပာ်လီၤမး တၢ်ဟ့ၣ်တၢ်ပျဲလံ. အဝဲန့ၣ်ထီၣ်လၢကစၢၢ်ခိၣ်လံ. ကပာ်သ့ၣ်ဆူၣ်ခံ ကဲ ကွၢ်ဒီးတၢ်မဲာ်ညါပာ်လီၤ ယၤကဲကလၢတၢ်မဲာ်ညါတက့ၢ်. ယဟဲက့ၤလၢတၢ်ဖီခိၣ်လံ လၢယလီၢ်ခံလံ ပှၤလၢအိၣ်တၢ်လီၢ်ခံ ပတသ့တခိၣ်မုၢ်ဆ့ၣ်လီၤဂ့ၤမး. ခဲအံၤပျးသုလၢတၢ်မဲာ်ညါတကဆီဒီးနီၤ ကွၢ်ဒီး Okay နီၤ ခဲကနံၣ် ယကပျးက့ၤသုလၢအဝဲဒၣ် ပအိၣ်လၢတၢ်ဖီခိၣ်ပကွၢ်လီၤဆူၣ်ခ့တၢ်ဖီလာ်နီၤ. တၢ်လီၢ်တတီၤအံၤပကိးလၢ Memorial Cross နီၤ. Memorial Cross န့ၣ် ခီဖျိတၢ်သ့ၣ်နီၣ်ထီၣ်နီၤ အဝဲဒၣ် သ့ၣ်ဖျၢၣ်ထူၣ်စုညါခါအံၤမးနီၤ နာ်က့တမ့ၢ်သ့ၣ်ဖျၢၣ်မၤလၢဘံလၢမံၤနီၤ. အဃိန့ၣ် ကပျးသုလၢ လံာ်မဲာ်ဖျၢၣ်နီၤ ကွဲးလီၤဂ့ၢ်ကျိၤအိၣ်မး သုကွၢ်ဃာ်ဝဲ တၢ်စံးဧါ သုထံၣ်ဒီပုၢ်ဝဲၢ်သ့ၣ်တဖၣ် ပကဖးလၢမဲာ်ညါပာ်နီၤ ယကဒိးန့ၢ် camera လၢမဲာ်ညါပာ်နီၤ. Okay နီၤ ယကဒိး camera လၢမဲာ်ညါပာ် ဒ်သိးသုဖးကဘၣ်မူနီၤနီၤ. အဝဲတၢ်ကိၢ်ဒိၣ်မး မ့ၢ်ဟဲက့ၤအိၣ်ကသုၣ်သးလၢအချၢတပၤအံၤနီၤ အဝဲမုၢ်တဆဲးလီၤ ကိညါစဲးဖိနီၤ. မုၢ်တပှၢ်နီၤဝဲ သုမ့ၢ်ဟဲန့ၣ် သုဆ့ၣ်နီၤအိၣ်ဘှံးဖဲ တၢ်ခီၣ်ထံးဖဲနီၤ ထူၣ်စုညါတၢ်ခီၣ်ထံးဖဲသ့လီၤ. အိၣ်ဘှံးသးဆ့ၣ်နီၤ Okay အဝဲန့ၣ် ခရၢဆိဟးလိာ်ကွဲနီၤ ဟးကသုၣ်ကသီ ဟးဆူယီၢ်ခိၣ်နူာ်မးနီၤ. ပကဲပှၤကညီန့ၣ် ပအိၣ်လၢဟံၣ်ဒီနံၤဒီနံၤ ပဘၣ်တပ့ၢ်ဘၣ်နီၤ. အဃိန့ၣ် ဘၣ်ဟးကသုၣ်ကသီတဘျီတဘျီနီၤ. အဃိန့ၣ် ဟးကွၢ်ဒီးတၢ်လီၢ်လၢပှၤဟးလိာ်ကွဲမ့ၢ်အါလီၢ်နီၤ တၢ်လီၢ်လၢ ကဲဒၣ် history နီၤ တၢ်စံၣ်စိၤတဲစိၤအလီၢ်သ့ၣ်တဖၣ်နီၤ ယၤန့ၣ် ယဟးကွၢ်ဒီးတၢ်မုာ်ယဲန့ၣ်မးနီၤ. အိၣ်ဒံးကလဲၤဟးကသုၣ်လၢ Great Ocean အဝဲဒၣ်လၢအဝဲ 12 Apostle နီၤ အဝဲဒၣ်အိၣ်ဒံး လၢလၢဆံခံဖျၢၣ်န့ၣ် ယတလဲၤတုၤဒံးဘၣ် တခါန့ၣ်ဘၣ်နီၣ်ကါဖးယံာ်ညါ ကဘၣ် 2 နၣ်ရံၣ်ဘျဲၣ် 3 နၣ်ရံၣ်ခါခါညါ. အဃိန့ၣ် ယတလဲၤဘၣ်ဒံးဘၣ် ယကလဲၤဟးတဘျီ. အဝဲန့ၣ်လၢပီၣ်လဲၣ်န့ၣ် လၢကဲဒၣ် the Gold Coast နီၤ. အဝဲန့ၣ်ကွၢ်လီၤတၢ်မုာ်မး အဝဲန့ၣ်ဘၣ်ဃးလၢပှၤခရံာ်ဖိနီၤ ပှၤစူၢ်တၢ်နာ်လၢပှၤခရံာ်ဖိသ့ၣ်တဖၣ်လဲၤအါမးနီၤ. တနံၤညါက့န့ၣ် ကဲလၢပှၤဖံးတၢ်မၤတၢ်မးနီၤ ပှၤဖီၣ်တၢ်ဖံးတၢ်မၤအဃိန့ၣ် ပှၤဟဲဟးလိာ်ကွဲတအိၣ်အါဘၣ်. အဃိန့ၣ်တၢ်ဘှ့ၣ်လီၤ မ့ၢ်ဘၣ်လၢ Saturday Sunday န့ၣ်နီၤ စနေ တနင်္ဂနွေ န့ၣ် ပှၤညီဝဲလဲၣ်လဲၣ် ကီၤလၤဝါသ့ၣ်မတၤဟဲအါမး Korea တရူးသ့ၣ်အါမး. တနံၤအံၤကဲဝဲဒၣ် Friday မး Friday Monday Friday အဃိန့ၣ် ပှၤအါတက့ၢ်ပှၤဖီၣ်တၢ်မၤနီၤ ပှၤမၤတၢ်မၤအဃိန့ၣ် ပှၤဟဲအါမးနီၤ. ကဲကဲကွံာ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ အဝဲယနီၤ ခရၢဆိကလိာ်ကွံာ်လီၤနီၤ. ဖျၢၣ်မုၢ်နံၤအိၣ်နီတဂၤအံၤန့ၣ် မူခိၣ်အိၣ်အ့ကလၢာ်တဂၤလီၤ. ကဲဒၣ် တနင်္လာ သောကြာ နီၤ ပဖိကလၢာ်ဒီးဖျၢၣ်ဂဲၢ်စးလီၤ. အံၤမ့ၢ်လၢ စနေ တနင်္ဂနွေ ဖျၢၣ်အမနံၤအါမးနီၤ. ယကလိာ်ကွံာ်ယဖၢၣ်ကမၤဝဲဒၣ်နီၤ ယပှဲၤသး ဆ့ၣ်နီၤအိၣ်ပှဲၤတဂၤ ယမၤကၠီၤတဖးဂဲၢ်ထိးဒီးဂဲၢ်တဆလီၤခဲပကၠီ ယအံၤထဲလၢဆမ့ၢ်ယါနီၤ ကီး ယမၤပျးသုဆူၣ်ခ့ဂ့ၤမးနီၤ ဆလီၤလီၤခါနီၤ ကနၤ နယကွံာ်ဆမၤမး Okay ပကွၢ်ဒီးသကိး ဟးလိာ်ကွဲနီၤ အဝဲ ဆူၣ်ခ့တၢ်လီၢ်ဂ့ၤတံၢ်နီၤ Memory Cross, Memory Cross ထူၣ်စုညါတၢ်လီၢ်ခံန့ၣ် သုသ့ၣ်န့ၣ်လဲၣ် ပတဃဲၤဒီးတဘ့ၣ် Hi. အိၣ်တဃဲၤဒီးသုထံၣ်ဧါ ဖျါရှ့မးနီၤ. အဝဲန့ၣ် Carousel ဟးလိာ်ကွဲနီၤ, ထူၣ်စုညါလၢယဖီခိၣ်န့ၣ်, အဝဲ Carousel ဟးလိာ်ကွဲနီၤ, မုာ်မးမုာ်မး, ယကအဲၣ်ဒိးဒူလၢအမဲာ်ညါပာ်မုၢ်ဆဲးလီၤ, ကပိာ်ဒူၣ်သလၢကွၢ်တဘူၣ်ဒီး, ကွၢ်တၢ်မုၢ်ဆဲးတမ့ၢ်သးနီၤ, ယတၢ်တပာ်မုၢ်ဆဲးလီၤတပှၢ်, OK နီၤ, Carousel ကက့ၤကတုၤလၢမဲာ်ညါတကုာ်လီၤ, ဘျီယကပျးအူတရံးနီၤ, တၢ်လီၢ်တၢ်ကျဲလၢပှၤတ့ထီၣ်ဝဲဒၣ်တၢ်လီၢ်တခါအံၤနီၤ, ကွၢ်ဒီးသကိးနီၤ, OK, အဝဲန့ၣ် တၢ်လီၢ်ဖးမုာ်ညါနီၤ, တၢ်ကိၢ်တပှၢ် ကဲပကွၢ်လၢမဲာ်ညါထံနီၤ. Hello, hello. ကဲ Happy Friday ကိးဂၤဒဲးနီၤ. တနံၤညါ Carousel ဟးလိာ်ကွဲနီၤ. အဝဲန့ၣ်ကပျးက့ၤသုလၢ ယကလဲၤတၢ်လီၢ်တတီၤမးနီၤ. ယတတဲပျးသုဒံးဘၣ်နီၤ, မ့ၢ်ကတုၤခဲအံၤလီၤ ယကပျးသုနီၤ. ဒီပုၢ်ဝဲၢ်ဖဲလၢအိၣ်ဖဲယအိၣ်တကျးဒ်ဟဲယိလံနီၤ. လီၤဆီဒၣ်တၢ်ဒီပုၢ်ဝဲၢ်လၢတနီၤနီၤတဟဲဘၣ်ဘၣ်န့ၣ်နီၤ, ယကပျးက့ၤသုနီၤ. ယကလဲၤတၢ်လီၢ်တတီၤအံၤန့ၣ် မနုၤအိၣ်လဲၣ်နီၤ. အဝဲန့ၣ်ကပျးက့ၤသုခဲကနံၣ်နီၤ, ပကွၢ်ဒီးသကိးနီၤ. အဃိန့ၣ် Carousel ဟးလိာ်ကွဲဆိနီၤ, တၢ်ကစီၣ်ဒုးအိၣ်ဒီးနီၤ, နာ်က့အီၤဒုးဟးလိာ်ကွဲခါ ပကတဲလၢတၢ်ဟးလိာ်ကွဲအဂ့ၢ်ကျိၤလီၤမ့ၢ်ဧါနီၤ. မ့မ့ၢ်လၢ မ့ၢ်ဘၣ်တဲတၢ်ဆၢကတီၢ်လီၤ, တၢ်ကစီၣ်လီၤ ပကတဲတၢ်ကစီၣ်ဂ့ၢ်လီၤမ့ၢ်ဧါနီၤ. ခဲဟးလိာ်ကွဲ ဟးလိာ်ကွဲ မၤတၢ်တၢၢ်ဘိဒီးစံးပျ့ကဲဝဲနီၤ, မၤတၢၢ်မ့ၢ်ထီၣ်မၤတစုယၤကွၢ်ဖျါမဲာ်သၣ်တဘ့ၣ်ဒီး, Carousel ဟးလိာ်ကွဲလံ, တၢ်လီၢ်ဂ့ၤမးသုထံၣ်ဒီပုၢ်ဝဲၢ်လံ, ဝံၤ နီၤဝဲ, ယဟဲဒီးယဖါတံၢ်တဂၤ, ဒီးယပၢ် ဘၣ်ဆၣ်သနာ်က့ အဝဲသ့ၣ်ဟဲလၢလီၢ်ခံ, ယဟဲဆိတၢ်မဲာ်ညါတစဲးမးနီၤ, ယကလဲၤပျးဆိသုတၢ်ဂီၤမူ လၢတၢ်မဲာ်ညါနီၤ, အဝဲန့ၣ်ပကကွၢ် လၢကျဲခိၣ်တၢ်မဲာ်ညါန့ၣ် သ့ၣ်ထူၣ်တပှၢ်ထူၣ်ကျးဂ့ၤ, OK နီၤ, ဟဲလံ ဟဲလံ ဒီပုၢ်ဝဲၢ်သ့ၣ်တဖၣ်ဟဲလံနီၤ, Carousel ဟးလိာ်ကွဲတဂၤလီၤ, ယပၢ်ဒီးဖါတံၢ်အိၣ်တ့ၢ်တၢ်လီၢ်ခံ, ကဲထီၣ်ကၠိယၤခဲက တနံၤညါတၢ်ကိၢ်ဂ့ၤမး, ကပျးသု love you လၢခဲကနီၤ, နာ်က့ ယကလဲၤဆိလၢ တၢ်မဲာ်ညါဒ်န့ၣ်တဆီ မ့ၢ်ယခါက့ၤပျးသုလၢ ပှၤကွၢ်ဒီး view နီၤ, ပကွၢ်လီၤတၢ်လၢ တြီလးနီၤ, ဝဲဝဲမၤအီၣ်ဃုာ်မၤအီၣ်စ့သ့ၣ်တဖၣ်နီၤ, အလီၢ်အကျဲ အခဲန့ၣ် ဟးလိာ်ကွဲဆိဘၣ်ယဲလီၤ, နာ်က့တဘၣ်သးပ့ၤနီၣ် ဘါထုကဖၣ်လၢပသုးမုၢ်ဒိၣ်ဂီၢ်ဝဲဒၣ် ထံဖိကီၢ်ဖိကမျၢၢ်လၢ စ့ပျ့စီၤလၢစံၣ်ဝဲဒၣ်တၢ်ဒုးတၢ်ယၤ သ့ၣ်တဖၣ်ဂီၢ်တဂ့ၤနီၤ, သ့ၣ်နီၣ်သ့ၣ်တၢ်ထုကဖၣ်နီၤ, အဝဲန့ၣ် ယဟဲကပျးက့ၤသုတၢ်လီၢ်တခါအံၤန့ၣ် ယဟဲတ့ၢ်အိၣ်သၢဘျီလွံၢ်ဘျီလံမး, ဘၣ်ဆၣ်သနာ်က့ ယတဟဲဘၣ်လီၤန့ၣ် ကအိၣ်ဝဲဒၣ် တနံၣ်ဘျဲၣ်ဘျဲၣ်လံ, ခီဖျိသးလၢ lockdown နီၤ, တၢ်ဆူးတၢ်ဆါ COVID-19 အိၣ်ထီၣ်အဃိန့ၣ် lockdown အဃိန့ၣ် အဝဲဒၣ်ပဟဲတန့ၢ်ဘၣ်, ဒီးပှၤပံးကျဲ OK ကၢ်လိာ်ကွဲနီၤ ထၢဖှိၣ်သ့ၣ်တဖၣ်နီၤ, ဆလီၤလၢခါယိနီၤ ယလၢကဲထူလီၤမ့ၢ်အိၣ်လၢန့ၣ်ဘျဲၣ်ဧါ, ခိၣ်ကၠိလၢဆဆါ COVID-19 အခိၣ်အကၠိနီၤ ဖျါပံးဝဲဒၣ်ဒါ, ခါထီၣ်ကဲထူယီၤ ယမၤပျးသုနီၤ, အဝဲနီၤ ဆလီၤခါမီမး, ယကဲဒီးယဖးယမၤကၠီၤနံၣ်ဂၤသၢဂၤနီၤ, ယဖးဒီးယမၤကၠီၤအိၣ်ဆလီၤခါ ယကဲဆိလီၤဂၤ လၢဒါဖျၢၣ်မနုၤနီၢ်ဂၤအံၤ ယမၤပျးသုနီၤ ယူၤယဲလၢနံၤနီၤ, မီမး, ကွၢ်ဒီးတၢ်ပဝဲသ့ၣ်တဖၣ်န့ၣ် ယကပျးသုနီၤ တၢ်လီၢ်လၢယကဟဲန့ၣ် ကဲမနုၤလဲၣ်န့ၣ်နီၤ, ကွၢ်စၢၤကွၢ်ဒံး, လၢယလီၢ်ခံန့ၣ်, တၢ ခံ သၢ သုကွၢ်ဒံး, သုထံၣ်လၢန့ၣ်, သုထံၣ်န့ၣ် cross ဖးဒိၣ်ဒံးဧါ, memory cross နီၤ memory cross, သုထံၣ်ဧါ, ကပျးသုလၢယ background လီၢ်ခံန့ၣ်န့ၣ်, စ့မးနီၤ, သုကွၢ်တဖျါဒံးဘၣ်, ပှၤမုၢ်ဆဲးဒီးအဝဲဖျါကပီၤဝါလၢယကလဲၤလၢခီၣ်ထံးဒီးကပျးသုနီၤ, အဝဲန့ၣ် ပကကွၢ်ဒီးသကိး, အဃိန့ၣ် ပထံပကီၢ် ပကီၢ်သူလ့ၤမ့ၢ်အိၣ်ခဲကလီၤန့ၣ် ပကတ့ထီၣ်တၢ်ဟးလိာ်ကွဲကသုၣ်ကသီလီၢ်ဒံးမးနီၤ, အဝဲန့ၣ် ပကကွၢ်ဒီးသကိးခဲကနီၤ, အဝဲယကပျးသု, အဝဲန့ၣ် memory cross နီၤ, ထူၣ်စုညါတဘ့ၣ်န့ၣ် ပှၤတ့ထီၣ်လၢ ပတအိၣ်ဖျဲၣ်အခါလံနီၤ, တမီၢ်လံဘၣ်နီၤ, အဝဲန့ၣ်လံ သုထံၣ် Memorial Cross သုထံၣ်န့ၣ်, လၢယလီၢ်ခံန့ၣ်, ဖးဒိၣ်ကံတၢ်, Memorial Cross သုထံၣ်န့ၣ်လၢန့ၣ်, ဖးဒိၣ်ကံနီၤ, ထံၣ်တပြံဘၣ်, လၢအဝါခီဘၣ်န့ၣ် အိၣ်ဒီးဃဲၤဒီဖးဒိၣ်တဘ့ၣ်နီၤ ဆဲးဂီၤလိာ်သး, အဃိန့ၣ် ပကွၢ်ဒီးသကိး Memorial Cross လၢအခီၣ်ထံးခီၣ်, ပကွၢ်သကိးစ့ၢ်ကီးမနုၤအိၣ်လဲၣ်နီၤ, အဝဲန့ၣ် တနံၤညါဒုး ပှၤတဟဲဟးနီတဂၤဘၣ်, ခီဖျိလၢတၢ်ကိၢ်ဆါမးနီၤ, အဃိန့ၣ် အိၣ်တခံဆ့ၣ်နီၤ တၢ်အိၣ်ကဘှံးအိၣ်သါအလီၢ်အိၣ်ဖဲနီၤ, ပှၤအိၣ်ဘှံးအိၣ်သါကသုၣ် တၢ်အိၣ်ဘှံးအိၣ်သါကသုၣ်လီၢ်အိၣ်ဖဲနီၤ, တၢ်မံအိၣ်ဘှံး တၢ်မံလီၤဘှံးနသးန့ၣ်အိၣ်ဘှံးသ့, အဝဲန့ၣ် Memorial Cross ဖးဒိၣ်, ယကလဲၤပျးသုလၢအခီၣ်ထံး, လၢအခီၣ်ထံးန့ၣ် အိၣ်ဒီးမနုၤလဲၣ်န့ၣ်, အဝဲဒၣ်ပကွၢ်ဒီးစးကွၢ်သုနီၤ အိၣ်ဒီးကီၤလၤဝါတဂၤလၢန့ၣ်ဘၣ်ပူၤလီၤ, အဃိန့ၣ်တနံၤညါတၢ်ခုၣ်ဂ့ၤမး, ထူ ဆူညါအကျဲ, အိၣ်ပှဲၤထဲတၢ်ကီၢ်ခဲ, ကရၢနံၤဒီခိၣ်, သ့ၣ်ဖျၢၣ်ထူလိၤ, သွံၣ်စီဆှံဘၣ်ယွၤလီၤဝဲဒၣ်. Hello, how are you? Good, how are you? Yeah, good, thank you. Have a good day. You too. Too hot, yeah? Oh, yeah. Pretty hot. Yeah, pretty hot today. ကဲ ပကကွၢ်စ့ၢ်ကီးနီၤ လၢ Memorial Cross, Memorial Cross သုထံၣ်အအိၣ်တဃဲၤဒီဖးထီတဘ့ၣ်ဒီးပဝဲ, တၢ်ပြံဝဲဃဲၤဒီဘ့ၣ်, အဝဲန့ၣ် ကဘၣ်မ့ၢ်လၢ ပှၤကီၢ်ဖးဒိၣ်ကၠီလီၤနီၤ ဃဲၤဒီတဘ့ၣ်ဖုၣ်ဘၣ်ဝဲ, သုထံၣ်ဧါ, ဃဲၤဒီဖးထီတဘ့ၣ်ဒီး အါယၤသံနီၤ, သုကွၢ်ဖျါစဲးအိၣ်တဃဲၤဒီတဘ့ၣ်နီၤ, လၢတၢ်ခံးမးနီၤ, အဝဲန့ၣ်ပျးသုဟဲတုၤလၢခီၣ်ထံးလံ အဝဲန့ၣ်အမဲာ်ညါအိၣ်ဖဲနီၤ, ကဲဒၣ်န့ၣ် အဝဲအဃၢၤထံးန့ၣ် ပှၤသူဝၤတရံးဖီထူသ့ၣ်တဖၣ်လီၤနီၤ, ဖီထူသ့ၣ်တဖၣ်န့ၣ် အိၣ်ဝၤတရံး ဝၤတရံး ဝၤတရံးလီၤ, ဝၤတရံးထူၣ်စုညါလီၤဟဲနီၤ, ဖီထူဝၤတရံးခဲလၢာ်လီၤ, ယသူဖီ ကွဲးလီၤဒၣ်ဒီး တၢ်ဂ့ၢ်တၢ်ကျိၤဖဲအိၣ်ခဲလၢာ်လီၤ နမ့ၢ်ဖးကွၢ်နီၤ, ဖီထူခီၣ်ထံးကျဲ, အဝဲန့ၣ် ထူၣ်စုညါအိၣ်ဖဲ ဖးဒိၣ်ကံနီၤ, သုယုၢ်သညိနီၤ ပှၤဒိၣ်နီၤယါနီၤ, အဃိန့ၣ် ပဟးလိာ်ကွဲလီၤ, တနံၤညါခဲရၢဟးလိာ်ကွဲပျးသု, သုမ့ၢ်ဟဲကွၢ်လီၤန့ၣ် ကျဲကဟဲလီၤနုာ်လီၤပျးအံၤနီၤ, ကျဲတဘိယက့ၤထီၣ်ဖဲလီၤအံၤ, အဝဲန့ၣ် ပက့ၤထီၣ်ကျဲတခါအံၤနီၤ, ကီၢ်ဖျါစဲးဧါ, မုၢ်ဆ့ၣ်ဒီးမဲာ်သၣ်ယၤဟးထီၣ်ပာ်နီၤ အဝဲန့ၣ် ယကက့ၤပျးသုလၢ တၢ်ကွၢ်ကီအလီၢ်တခါနီၤ, အမဲာ်ညါတခါန့ၣ် တၢ်ကွၢ်ကီအလီၢ်တခါန့ၣ် နကွၢ်ဒီးမုာ်မး, အဝဲန့ၣ်ထံၣ်လီၤဝဲဒၣ်ကစၢၢ်ကလိ တၢ်လုၢ်တၢ်တြီၤ ဘၣ်မဲာ်သၣ်ခုၣ်ဂ့ၤမး, ယဟဲဟးတနံၤညါတၢ်ကိၢ်ဒီးမးနီၤ, degree ကအိၣ်လၢ 30 ဘျဲၣ် 40 ညါဆိကမိၣ်, ယတဆဲးကွၢ်ဘၣ်ဘၣ်အဃိ ပကလဲၤ ယကွၢ်လၢတၢ်မဲာ်ညါတုၤ, ကဲလၢကွံာ် ကဲလၢကွံာ်, ပှၤတၢ်ကိၢ်တပှၢ်ဒီပုၢ်ဝဲၢ်, ခဲရၢစိဟးလိာ်ကွဲတဂၤလၢလဲၤ Memorial Cross တလီၢ်ခံန့ၣ်, မုၢ်ဆ့ၣ်လီၤယါတဖျါလၢၤဘၣ်, ဖးဝါပျၢ်နီၤ, ယပာ်က့ၤအိၣ်လၢသုထံၣ်န့ၣ်, ယပာ်က့ၤပှၤခံယဲဒီး, ပသးခွါပှၢ်လဲၤလဲၣ်နီၤ, ပသးခွါပှၢ်လဲၤလဲၣ်လီၤ, ပှၤယပာ်တဂၤ ပာ်က့ၤတဂၤ ယၤတဂၤ, ပသးခွါပှၢ်လဲၤလဲၣ်လီၤ, အဃိန့ၣ်ကပျးက့ၤသုလၢ စူၢ်ခ့ဂ့ၤဂ့ၤခါအံၤ, ယကမၢပာ်က့ၤဒိန့ၢ်တၢ်ကမူယဲနီၤ, မ့ၢ် camera man တအိၣ်ဒီး, camera man တအိၣ်လီၤဒီး ကစၢ်ဘၣ်ဒိလီၤတဂၤဒီး, အခဲန့ၣ်, အခဲန့ၣ်ကပျးသု, ဝါ တၢ်လီၢ်ခါဂ့ၤတပှၢ်ဒီပုၢ်ဝဲၢ်ဟဲကတုၤလီၤအံၤ, မ့ၢ်တုၤလၢပကွၢ်ကီတၢ်လီၢ်လီၤကပျးသု, ကဲပကွၢ် signboard တကဲးနီၤ, ကွဲးလီၤဒ်လဲၣ်နီၤ ဘၣ်နသးမီတခါ, န့ၣ်ကလီၤဝဲဟဲရၤအံၤ, ပာ်ကံ ပာ်ကံ, ပာ်ကံဟဲလံ ပာ်ကံဟဲလံ ပျးသုလၢပာ်ကံဟဲတၢ်မဲာ်ညါလၢန့ၣ်, စူၢ်ခ့ဂ့ၤမး စူၢ်ခ့ဂ့ၤမးကွၢ်လဲၣ်, ဝံကွၢ်လီၤလၢကလီၤမး တၢ်ဒိးကျိးမ့ၢ်ယူကလံၣ်ထူၣ်အသ့ၣ်ညါကယါပာ်, လၢကစၢၢ်ကလိဖးယံၤကံနီၤ နမ့ၢ်အိၣ်ဖဲတၢ်လူၢ်ခိၣ်ခါန့ၣ် ကွၢ်လီၤတၢ်ဖျါဂ့ၤမး, ကွၢ်လီၤ night view night view နီၤ ကစၢၢ်ကလိဖးဒိၣ်ဖးထီန့ၣ်, သုမ့ၢ်ကွၢ်လၢသုကစၢ်န့ၣ် မ့ၢ်လၢ forward န့ၣ် ဖျါဂ့ၤဒိၣ်န့ၣ် ကွၢ်လၢ ဆၢဘိန့ၣ် zoom သုမ့ၢ်ကွၢ်လၢသုကစၢ်န့ၣ် ဂ့ၤဒိၣ်မး, စူၢ်ခ့လၢ်လီၤလၢကွံာ်, ကနၣ်, view ဂ့ၤမးဒ်န့ၣ်, အိၣ်တၢ်လူၢ်ခိၣ်န့ၣ်ဒိလီၤကွၢ်ယဲဒၣ်ဂ့ၤမးနီၤ, အဝဲန့ၣ် ပျးသုတၢ်လီၢ်တၢ်ကျဲလီၤ, ဖးဂ့ၤဧါ, သုမ့ၢ်ဟဲဘၣ်လၢသုနီၢ်ကစၢ်န့ၣ် ဂ့ၤဒိၣ်ဒံးနီၤ, မ့ၢ်ပှၤအိၣ်ဖဲဖဲကျါဒီး ဟဲဘၣ်အါလံမးနီၤ, ဒီပုၢ်ဝဲၢ်လၢသုထံၣ်ဘၣ်သ့ၣ်တဖၣ်ပျးက့ၤသုလီၤန့ၣ် ကစၢၢ်ကလိကီၢ်ဒီးလူၤယံၤဒၣ်, လၢတၢ်ကပီၤဝါဝါကျါန့ၣ် ကဲပှၤဟံၣ်လဲၤလဲၣ်နီၤ, ကလီၤဝါဟံၣ်နီၤ, အဝဲန့ၣ် ကလီၤဝါဟံၣ်အိၣ်တၢ်ဖီလာ်တဖျၢၣ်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 နီၤ, အဝဲန့ၣ် တၢ်လီၢ်တၢ်ကျဲ ကလီၤမၤအီၣ်စံာ်မၤအီၣ်ကျိးသ့ၣ်တဖၣ်လဲၤလဲၣ်လီၤတၢ်ပျီရဲ ကလီၤမၤအီၣ်ဃုာ်မး ပကတဲမၤအီၣ်ဃုာ်မၤအီၣ်စံာ်န့ၣ်, သူၣ်အီၣ်ဖျးတၢ်လီၢ်, လဲၣ်ပီၣ်လဲၣ်နံၤ ပီၣ်လဲၣ်နံၤ, သုထံၣ်ဒီပုၢ်ဝဲၢ်သ့ၣ်တဖၣ် တၢ်နုာ်ကီၢ်ဖျါလၢနုာ်, ပီၣ်လဲၣ်နံၤ ပီၣ်လဲၣ်နံၤလဲၣ်, ကီၢ်ဒီးလဲၣ် ကီၢ်ဒီးလဲၣ် ဒီပုၢ်ဝဲၢ်သ့ၣ်တဖၣ်, မုာ်တံၢ်မုာ်တံၢ်, လၢန့ၣ် ပှၤအိၣ်ခိးတၢ်လၢန့ၣ် security ပှဲၤလၢန့ၣ်, အဝဲန့ၣ်လၢန့ၣ်, မၤပာ်လီၤကါလဲၣ်, ခိၣ်ခိၣ်တခိၣ်တၢ်ပျီဝဲဟးလိာ်ကွဲကါလဲၣ်လဲၣ်, မ့ၢ်မုၢ်ပျီခါဂ့ၤမးဝဲထူလိာ်ကွဲပှၤလိမုာ်နၤ, လၢနထံကဘီဟဲလံ, ထံယီၤဘၣ်ထံဒီးလီၤ နမ့ၢ်လဲၤလၢခၢၣ်သးမးထံယီၤဒီး ချံကဘီလဲၤ ချံကဘီလဲၤလံ, ထံဒီဒီကီးလဲၣ် ထံဒုယဲ တနံၤထံ, ဆှံဆှံတဆှံအါဘၣ် ဒုကယီယီ, ကွၢ်မ့ၢ်ဘိယဲ, ကွၢ်လဲၣ်ထံ, ကွၢ်လဲၣ်ထံ, ကွၢ်လဲၣ်ထံန့ၣ် တၢ်နါတနံၤဟးလိာ်ကွဲမုာ်မးမုာ်မး, ယပာ်လီၤဆိဖိဆူတၢ်ဝံတၢ်န့ၣ် ကဲ သုထံၣ်လီၤတၢ်ဖိဝဲမုာ်မးနီၤ, ပီၣ်လဲၣ်ထံလံ ပီၣ်လဲၣ်ထံလံ, လၢမ့ၢ်အဲၣ်ဒိးအီလုၢ်ထံပီၣ်လဲၣ်တဂၤဟဲအီလုၢ်ဟဲအီလုၢ်, ပှၤမ့ၢ်အီလုၢ်ထံမ့ၢ်မုာ်တံၢ်လီၤဝဲ, ဘၣ်ဆၣ်ဆ့ကၤကလံၤတပၣ်ဘၣ်, ဆ့ကူဖျီၣ်ခံဆ့ကၤကလံၤတပၣ်ဘၣ်, ပၣ်တမုာ်တံၢ် လၢန့ၣ်ဝဲအီထံဒီဒူၣ်လၢန့ၣ် သုက့ဂ့ၤမး, ဝဲဟးလၢသဲးထူၣ်ကျါနီၤ, ပကလဲၤလီၤတုၤလၢထံလီၤဆူလီၤ ဒီပုၢ်ဝဲၢ်သ့ၣ်တဖၣ်, အဝဲပကလဲၤတုၤလၢထံလီၤဆူ, လၢကစၢၢ်ခိၣ်, မုာ်မး ကစၢၢ်ခိၣ်ဂ့ၤမးဂ့ၤမး, ဝါ, မုာ်တပှၢ်တၢၢ်လီၤ, မုာ်တပှၢ်တၢၢ်လီၤ စူၢ်က့ဂ့ၤမး, ကနၣ်လီၤ ကီလၢလီၤခံန့ၣ် အိၣ်တလၢၢ်တလ့ လ့ဖးထီ အိၣ်တလၢၢ်တလ့, တကစၢၢ်ကလိ, စူၢ်က့ဂ့ၤမး စူၢ်က့ဂ့ၤမး, သ့ၣ်တခိၣ်အိၣ်ဒီးသၣ်, အသၣ်ဂီၤဂီၤဂီၤ ပျးကသုထံၣ်, သ့ၣ်တခိၣ်ဒီးသၣ်, ယသၣ်ဂီၤဂီၤသုထံၣ်, သၣ်ဂီၤဂီၤသ့ၣ်တကျါ, သၣ်ဂီၤကၠီ, သၣ်ဂီၤမး သၣ်မ့ၢ်ဝဲအီၣ်ယၤသ့ၣ်မး, သဲးသၣ်ဃးလၢအဂီၤဒီး, သဲးကျါတမ့ၢ်သဲးသၣ်ဂီၤ, သၣ်ဂီၤကၠီ hello, သဲးသၣ်ဂ့ၤမး စူၢ်က့ဂ့ၤ, နထံၣ်ဘၣ်ဟဲက့ၤဒီး ဘၣ်ဘၣ်ဟးလီၤ ပှၤဆၢဂ့ၤဆၢဝါဒီး ကိလၢကီၢ်န့ၣ် ပှၤဟးဘၣ်ပှၤဆၢဂ့ၤဆၢဝါ, ကိလၢဝါန့ၣ် အဝဲဆၢဂ့ၤဆၢဝါ မ့ၢ်ထံၣ်န့ၣ် hello ပှၤမၤကွၢ်ကဒဲလီၤ, လဲၤအီၤ လဲၤအီၤ, တုၤလီၤလၢတၢ်ဖီလာ်လံထံၣ်ယၤဒီး, ဘိၣ်တုၤထံလီၤဆူလၢဒ်ဆိကမိၣ်, ထံလီၤဆူသီၣ်ထီၣ်လံမ့ၢ်နီၤ, ထံလီၤဆူသီၣ်လံ, သ့ၣ်ညါဖဲလၢဖဲ, တၢ်တဘိလၢနီၤ, ကျဲလီၤတၢ်ဘိလၢ, အတုၤလၢထံလီၤဆူလီၤဂီၢ်တခါန့ၣ်, တုၤလၢတၢ်ဖီလာ်လံ, ထံလီၤဆူတဖျါဒံးဘၣ်, ယနၢ်ဟူ ယနၢ်ဟူ စူၢ်က့ၤဂ့ၤမး စူၢ်က့ၤဂ့ၤမး အဝဲလၢဖးဒိၣ် လၢဖးဒိၣ် လၢဖးဒိၣ်လၢဂ့ၤမး လၢဖးဒိၣ်လၢန့ၣ်, စ့တံၢ်ဒီး လၢဖးဒိၣ် လၢဖးဒိၣ်, ဘၣ်ယွၤကွဲးဘၣ်တဘၣ်ဒီးထံဘၣ်ကၠီယၤကပ့ၤလၢလၢ ကပ့ၤလၢလၢ ကပ့ၤလၢ, မၢဒံး မၢဒံး, မၢဒံးရိၣ် မၢဒံးရိၣ်, အိၣ်ထဲကပ့ၤလၢလၢလီၤ, ပကပျးသုထံလီၤဆူမးနီၤ, လၢကံၢ်မဲာ်ကစၢၢ်ခိၣ်လၢပှၢ်ကျါယတဲသုမုၢ်ကန့ၣ်, ဂ့ၤမး ပှၤကစၢ်နၢ်အံၤ ပှၢ်ကျါတၢ်ခံးယုၢ်, တၢ်ခုၣ်ထီၣ်ဘၣ်, နီၢ်ကီၢ်န့ၣ် တၢ်ကိၢ်လီၤလီၤဝဲ, ပှၢ်တီၢ်တလၢလီၤန့ၣ် လီၤဂာ်ဒ်သိးလၢ အဝဲဒၣ်တၢ်ခံးလီၤမးနီၤ, ကွၢ်တကိးလၢမဲာ်ညါတဆီ ဝံသးစူၤနီၤ ဒီပုၢ်ဝဲၢ်သ့ၣ်တဖၣ်နီၤ, ယၤခရၢစိကတဲပျးကသုဘၣ်ဃးလၢ ကလဲၤလီၤကွၢ်ထံလီၤဆူယၤ, ပှၤအိၣ်ဒံးသၢတၢၣ်ပျဲၢ်ကနၣ်မးတပံၢ်အဘၣ်လဲၤလီၤကစၢၢ်ဖးထီလဲၣ်လဲၣ် လဲၤတကဲလၢၤဘၣ်, အဃိန့ၣ် ပကဘၣ်က့ၤထီၣ်လၢလီၢ်ခံ, ခဲန့ၣ် ပအိၣ်ဘှံးတကၠိၢ်နီၤ ပဟဲတုၤတတၢၣ်ပျဲၢ်ဒံးလီၤမး ပကဘၣ်လဲၤန့ၣ် ခီပညီပအိၣ်ယဲၢ်တၢၣ်န့ၣ်ယါ, 5 ကံလိမး ခီပညီနီၤ အဝဲန့ၣ်အဃိန့ၣ် ပဟဲတုၤဖဲ တတၢၣ်ပျဲၢ်လီၤ အဃိန့ၣ် ကနၣ်တၢ်အိၣ်သးတစံးပံၤဘၣ် ဘၣ်လၢဘၣ်က့ၤယံၤဒံး, အဃိန့ၣ် ခရၢစိတလဲၤပာ်ဖျါန့ၢ်သုလၢထံလီၤဆူလၢၤဘၣ်, ကပာ်န့ၢ်က့ၤသုလၢခံဘျီ, လၢတၢ်လီၢ်လၢအဂၤတတီၤ, ပကဟးလိာ်ကွဲလၢကွၢ်လီၤတၢ်လၢကစၢၢ်ခိၣ်, ထံလီၤဆူဘၣ်လီၤစံးတပံၤအီၤယံၤတလၢနီၤ, ပလဲၤလီၤတုၤဟဲက့ၤထီၣ်တမုၢ်ဟါလီၤ, တၢ်ခံးလီၤလံမးနီၤ, ပထံၣ်သးလၢခံဘျီနီၤ လၢအံၤလၢအံၤ, လီဖိဒီးလဘီအိၣ်ယဲၢ် ပလၢထံအါရံၤအီၤဒ်နီၤ, ပဟဲပူၤလီၤရံၤနီၤ, တၢ်မံနီၤန့ၣ်အလီၢ်ကၠိထံထီၣ်လၢအိၣ်တုၤလဲၣ်, ကၠိထံထီၣ်လၢအိၣ်တုၤလဲၣ်, ယဲဖါတံၢ်လၢ တၢ်လၢပှဲၤလီၢ်မုာ်ဘၣ် တၢ်မ့ၢ်ကိၢ်ဝဲဟဲအါထီၣ် မးနီၤ, ဖဲပတုာ်ကါဖဲန့ၣ်ဒီဒူၣ်နီၤ, ကါဖးလီၤဒီဒူၣ်ဖဲ, တၢ်လီၢ်ကီးမံၤလၢ Thong Khuen နီၤ, Thong Khuen, Thong Khuen အမ့ၢ် Thong Khuen, Thong Khuen Beach, Thong Khuen Beach, တထံၣ်အဂ့ၤမး ယဆူၣ်ထံမိၢ်ဘၣ်, ကနၣ်, ထံၣ်လီၤလၢခံဘျီနီၤ, ယကလီၤဒီးလိာ်ကွဲ ဒ့ထံလၢဒီးဖိထံၣ်, နဘဲက့ၤလံက့ၤလံ, ခီၣ်ထူအထူဝဲဒၣ်ဒ်အံၤ ကလံၤထီၣ်ဒ်အံၤ, ကနၣ်ဒီးကလီၤဒီးဝဲလဲၣ်, ဒီးဝဲဒၣ်, တၢ်ယူၤဂ့ၤမး, ယဝဲ, မိၣ်သးမၤလီၤတဲာ်လၢပီၣ်လဲၣ်ပူၤလီၤ, တၢ်လီၤတဲာ်ပီၣ်လဲၣ်ပူၤလီၤ, လီၤတဲာ်ပီၣ်လဲၣ်ပူၤလီၤ ဝါဒၣ်ချံမး ကဲယါချံလီၤမး ယဝဲမိၣ်သးစံၣ်လီၤလၢပီၣ်လဲၣ်ပူၤလီၤယၤ, စံၣ်လီၤကၠီလီၤညါ, လၢဝဲဘ့ၣ်လီၤမးလံ, ဟဲက့ၤဒၣ် ဟဲက့ၤဒၣ်လံ ဟဲက့ၤဒၣ်လံ, ဟဲက့ၤဒၣ်လံ, တၢ်ကလံၤကၠီချံမးဒၣ်န့ၣ် ဝါယူၤချံမးဒီး, ကနၣ်ယၤအံၤ, လံလံ, အကဘၣ် control ဝဲကၠံမုၢ်နီၢ်လီၤ, က့ၤလၢအတကိးအိၣ်လၢန့ၣ်လံ ကနၣ်ကနၣ်, ခံဘ့ၣ်ညါ, ကီၤလၤဝါဒီးအိၣ်လၢထံ, တၢ်ပခိၣ်န့ၣ်, ချံဘီ, စံၣ်လီၤလၢပီၣ်လဲၣ်ပူၤကနၣ်လီၤအံၤ,